အယဲၢ် ပုၢ်ဖိဝဲၢ်ဖိဧၢ, နုၢ်ထံၣ်ဘၣ်ကီတၢ်ဒံးခါ, အယံာ်မ့ၢ်ယုၢ်, မ့ၢ်လံာ်ဘီဧါ, ယတထံၣ်ဘၣ်ကီနီတဘျီဘၣ်တၢ်န့ၣ်ခါ, လၢယကဲကီမိၢ်စိၤပၢ်စိၤန့ၣ် တၢ်န့ၣ်ခါယတထံၣ်ဘၣ်နီတဘျီ, အဒံချံအိၣ်လီၤတတိၢ်နီၢ်ဆါလီၤတၢ်ကျါအံၤ, ယတထံၣ်ဘၣ်နီတဘျီ, ပုၢ်ဖိဝဲၢ်ဖိ နကွၢ်စၢ်ကွၢ်, အအံၤပှၤကိးလၢယုၢ်မလဲၣ်, မ့ၢ်ပှၤကိးယုၢ်ထူယုၢ်က့, ယုၢ်မလဲၣ် ယတသ့ၣ်ညါဘၣ်, တၢ်န့ၣ်ဂီၢ်အံၤခါဒ်, ထံၣ်ဘၣ်ကီနီတဘျီ, နကွၢ်ကွၢ် တၢ်ခါအံၤ, နထံၣ်ဘၣ်ကီဘျီဘျီ, ယတထံၣ်ဘၣ်ဘၣ်, ဒိရၣ်, ဖိဒါ, နကွၢ်ကွၢ်, န့ၣ်ဂီၢ်အံၤန့ၣ်, ထံၣ်ဘၣ်နီတဘျီဘၣ်တၢ်ဒ်ဒ်တၢ်ဒိၣ် ကနၤ, ကအီၣ်ကးကးလီၤ နကးကးဒ်, ကနၤအံၤ, ယဒိၣ်ဟီန့ၣ် ယပှၢ်လီၤန့ၣ် ယထံၣ်ဘၣ်လၢခဲအံၤလီၤ အကံၢ်ဒုးနီၣ်ဂ့ၤကီဆူညါတခီတခီန့ၣ် ထံၣ်ဘၣ်ခဲအံၤလီၤ. လၢကဲအီၤပှၤကညီန့ၣ် အနံၣ် 50 60 နုာ်လီၤထံၣ်ဘၣ်ယုၢ်ဖးဒိၣ်ခဲအံၤ, ခါယုၢ်ဖိလဲၣ်, ဟဲဒၣ်ခူၣ်သးအဂၤက့ၤတၢ်ဖိညီလီၤ, ယုၢ်ထီၣ်ဆူဝဲ ယထံၣ်မ့ၢ်ယဝါမဲဒီးအမဲတဝါဂၤဂီၢ်, ဝဲဖုယုၢ်ထီၣ်ဆူဝဲ, အဒုးတၢ်တၢၢ်အီၣ်သ့အီၤ, အကဲယုၢ်ထီၣ်ဆူဝဲ, ယုၢ်ထီၣ်ဆူမ့ၢ်ဂီၢ်ယုၢ်လီၤ, တၢ်သၢဒုန့ၣ် သၢဒုဒီးန့ၢ်ဂီၢ်တၢ်ဖိညီအံၤ, ဘၣ်ဆၣ်လၢပကွၢ်တၢ်ဂီၤမူ ကိးဘၣ်ဘ့ၣ်န့ၣ် အထံၣ်စံးဘၣ်, ကိးဘၣ်ဘ့ၣ်န့ၣ် ကိးဘၣ်ဒုန့ၣ် အကဲတၢ်ဒုယဲၢ်, ဝဲဒု အသရၣ်ဂီၤန့ၣ် အဖးဂီၤတၢ်ဒုယဲၢ်, ဝဲဒုအဝါဝါဒုန့ၣ်တၢ်ဒုယဲၢ် အကါမ့ၢ်ကါန့ၣ် တၢ်န့ၢ်ဂီၢ်ခါဒု, ယတထံၣ်ဘၣ်နီတဘျီဘၣ်, ယုၢ်ထီၣ်ဆူဝဲ, ဝဲဖံအကဲယုၢ်ထီၣ်ဆူဝဲ, ဒိၣ် လၢဒုပံတနံၤလီၤ, လၢဒုလၢဖးဒိၣ်အဒံချံအိၣ်တိၢ်လီၤ, မ့ၢ်ဧါ, အဝဲဒုမ့ၢ်ဒံချံပှ့ၤတိၢ်လီၤ, အဒံချံအိၣ်နီၣ်တိၢ်အသ့ အယုၢ်အဒိၣ်ဘျီအဒံချံဒိၣ်ဝါဟါ, အဒံချံဟးထီၣ်, ဟါ, အဒံချံဟးထီၣ် အဒံချံဖျိ, မ့ၢ်ဧါ, ကွၢ်ယုၢ်ယုၢ်ဒိၣ်ရၣ်, ဒိၣ်နီၢ်ကီၢ်လီၤအံၤ, တဒုဒုန့ၢ်ဂီၢ်အံၤန့ၣ်, ဝဲယဖီၣ်အီၤတလီၤဆီတၢ်ဖိညီ အဒုအိၣ်တဖျ့လိာ်ဘျ့, အန့ၣ်ဒုအိၣ်ဃိးမံၤ, ခွံမံၤ, ဃိးမံၤ, 10 ဂၤက့ န့ၣ်အီၤလၢပှၤကိးလံာ်ဘီလီၤ တနၢၤယံၤလံ, အတဂၤယံၤလံ, အဖိသီက့ၤခီၣ်ဒုးသးကျီ, ဒိၣ်ရၣ်, ဒ်နတၢ်အီၣ်လီၤ, မၤရၣ်, အဒုးမၤရၣ်, နယဝဲမ့ၢ်ယၤပံာ်ပှ့ၤလီၤမး တၢ်န့ၣ်တၢ်ဖိညီဒု, အဂၤလၢခီဟီန့ၣ်နီၤ, ဖၢဝဲဒိၣ်ယဖၢဝဲမၤခါန့ၣ်, ဘျီ ယတၢ်ကသူၣ်ဒီးသွါလီၤ, ကွၢ်ကွၢ်, ယဖီၣ်သံၣ်ယူၤခိၣ်ယူၤဒီတဒုအံၤဒိၣ်, အကံၢ်ဒု, အကံၢ်ဒုနီၢ်ကီၢ်အံၤန့ၣ်, ဝါ, ဒိးကးသးဝံၤ, ခါကကးသးဝံၤ, ပီတရီတံၢ်, ခါန့ၣ်, ခါန့ၣ်ပီတရီ, ကမၠါဘဲရၣ် ဟဲအီၤယဒ့, ဒ့, ကိးနၤမံၤဒီးနမၤပှၤကလီကလးကလီၤ. ကွၢ်ကွၢ်, ယဖီၣ်သံၣ်ယုၢ်ခိၣ်ယုၢ်ဒီတဒုအံၤဒိ, အကံၣ်ဒုနီၢ်ကီၢ်အံၤန့ၣ်, ဝါ, ခါကီကီသးဝဲ, ခါယုၢ်, ခါပီတရီ, အမ့ၢ်ဧါ ဘဲရၣ်.